အဒိ ဟဲကွၢ်ဘျါတၢ်ဂီၤမူမးလၢတိၤလီၤ, တၢ်ကပီၤ ဟဲကွၢ်ဘျါတၢ်ဂီၤမူလၢတိၤလီၤ, ဝ့လးလဲၣ်, ဟဲကွၢ်ဘျါတၢ်ဂီၤမူလၢ လၢယဒီပုၢ်ဝဲၢ်ကွၢ်ဘျါတၢ်ဂီၤမူ, တၢ်န့ၣ်ဖးဒိၣ်ဒီဘ့ၣ်ညါဒီး, ပှၤဟ့ၣ်လီၤတသုတၢ်ဒိၣ်သုတကွၢ်ပျး, ယဲအံၤမး ယဟဲကွၢ်ပျးလၢတၢ်ဂီၤမူ, ဒီးလၢပျး, လိၣ်လံဘၣ်ကီး န့ၣ်တဖဲကပီၤဘိဘိ ဘိဘိလၢ်လၢ်န့ၣ်, တၢ်ဂီၤမူ